ကဲ, ပကလဲၤကွၢ်ဒီးဖးပူၤလၢ် ဆဲးအီၣ်ဝဲဒၣ်အန့ၣ် ကိးဒ်လဲၣ်, ဆဲးအီၣ်ထု, လံၣ်ဘီဒု လံၣ်ဘီဒုလဲၤပျိၢ်ဝဲဘီဘျိၣ်လီၤထံၣ်ဖုးဆဲးဖုး, လဲၤကွၢ်လၢ အိၣ်လၢအီၣ်လၢန့ၣ်, တၢ်ကန့ၣ်ကီတဘ့ၣ်ဘ့ၣ်ယၤ, ဆဲးအီၣ်ထုလၢတကွံကျိး တကွံကျိး တကွံအသၣ်ဟဲထီၣ်မံန့ၣ်, အဝဲ တၢ်ဖိတၢ်လံၤလဲၤထီၣ်အီၣ်ဝဲလၢအခံ ကွၢ်စၢ်ဝဲနီၤ, တၢ်ကဘၣ်တဘ့ၣ်ဘ့ၣ်ယၤနီၤ. ပှၤဆဲးအီၣ်ထုလၢတကွံခံယၤအံၤ အဘ့ၣ်ဘ့ၣ်ယၤလၢ်, ဘၣ်တဒုဒုယဲ တဲဒၣ်, ကွၢ်ကွၢ်ကွၢ်မ့ၢ်ထံ, ဟါ, ထူၣ်ဖျဲး, ဒုးထူၣ်ဖျဲး, ထူၣ်ဖျဲးမုၢ်ကီၢ်န့ၣ်, ကိးဝဲလံၣ်ဘီတၢ်ဒုးဘၣ်ဒီးကနၣ်, လၢဒုးယၤလံၣ်ဘီ, လံၣ်ဘီဒုး, လံၣ်ဘီဖဲလဲၣ်ဒုးလီၤ, အဘီဒၣ်ဒ်လံၣ်ဘီ, ဝဲမ့ၢ်လံၣ်ဘီလၢဒုး, နီၢ်ဃဲလၢဒုးဘၣ်နီၤ, ဆဲးပှဲၤခါလီၤ, နဖီၣ်တချုးဘၣ်န့ၣ် အထူၣ်ဖျဲးဒုးန့ၣ်, မ့ၢ်လဲၤကွၢ်ကလၢဟံၣ်နီၤလီၤ, မ့ၢ်လဲၤပှ့ၤအါထီၣ်တဒါစ့ဘၣ် ကဲကီးမ့ၢ်လဲၤဆၢတၢ်ဘိၣ်, လၢယဖီၣ်, နမၤယါလဲၣ်တၢ်ထူၣ်ဖျဲးဆူကၠီၣ်လၢ်, တၢ်တွံၢ်တသ့ၣ်တဃိးတဃာ်န့ၣ်ကွၢ်ဒီး ကိးယါလီၤတၢ်ကညီၤတၢ်မၤကီၢ်, လၢအံၤလိၣ်လၢ်လိၣ်လၢ် ကဲအီၤ အဝဲဒၣ်အမၤအီၣ်ထုလၢတကွံခံ, အတၢ်ဘၣ်ခံဒု, လံၣ်ဘီဖဲလဲၣ်ဒု နီၢ်ဃဲဖဲဒုလဲၣ် ယဆိကမိၣ်လၢကဘၣ်မ့ၢ်လံၣ်ဘီလၢတၢ်ဒုလီၤအံၤ, တၢ်ဘီဒီး, လၢဒုအီၤဒီးလီၤဂာ်ဒီးလံၣ်ဘီက့ၤ, အဖီၣ်အံၤဃးတၢ်ကၢ်နးကွၢ်ဒီး, အပျံၤလၢပှၤကမၤသံဂၤက့ၤတၢ်န့ၣ်လၢအကျိၤအကျဲ လၢပှၢ်မး ကွၢ်လၢ ဒၢးဆၢခိၣ် လၢတကွံကျိး တကွံကရၢၢ်, မုၢ်ဆါခီသ့ၣ် တၢ်ဒူၣ်အဟဲခဲလၢာ်လီၤ. အီၣ်ပသံၣ်တကွံခိၣ်န့ၣ် တၢ်သၣ်လၢာ်လီၤဒီး, အိၣ်လူၢ်အတၢ်မၤထီၣ်ဒၣ်လၢတကွံခံလဲၣ်, တၢ်ဒ်န့ၣ် အဘၣ်ဝဲဒၣ်တၢ်အံၤန့ၣ်, ဖးဒိၣ်ဒံး, ဘၣ်ကွၢ်တကွံအမံမံအဝဲဟဲထီၣ်, ထီၣ်ဝဲဒီးပာ်လီၤဒီးခဲမးန့ၣ်ပာ်လီၤန့ၣ်, ဝါဝါမုၢ်ဝါခိၣ်လူပှၢ်ဝဲကွၢ်ဒီး ဒီးလံအံၤ သၢခါ တဟးတံၢ်သၢခါ ဘၣ်ပှ့ၤအီၣ်ပှ့ၤဒိၣ်မး တဒု 60 70 တၢ်တဒူၣ်အံၤ, ပှၤဟဲကၠီဝဲလၢထံဝါခီန့ၣ် ပှ့ၤဒိၣ်သံ, ကွၢ်လံ သးဆံးအီၣ်ဒၣ်န့ၣ်, န့ၣ် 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 ယကွၢ်တၢ်ကါအံၤဒိၣ် ယဆိကမိၣ်တၢ်လဲၤဖးယံၤ. လဲၤပှ့ၤန့ၢ်ယၤကိၣ် မ့ၢ်အိၣ်ယဲတၢ်ဒိၣ် တၢ်ပနီၣ်ခဲ, တၢ်တခါအံၤန့ၣ် အိၣ်လၢမတၤဒုခံလဲၣ်နီၤ ယတဲတၢ်န့ၣ်, ယဆိသးကိးပျံၤပျါတဒုဒုဖးဒိၣ်ကံလီၤ ယဆိကမိၣ်သးယါန့ၣ်, ယဆိအပျံၤပျါတဒုဒုဖးဒိၣ်ကံ ဟးယူၤလၢသ့ၣ်ခံသးယူၤကွၢ်ဒိၣ်, တခါန့ၣ်ထံ ဘၣ်အီၣ်ဂ့ၤ, အီၣ်ဝဲဘူၣ်ဧါ ဖိသၣ်န့ၣ်, ပျံၤပျၢ် ပျံၤပျၢ်, ဒိၣ်ခံဒုအံၤဘၣ်ဖီဒီးအ့ၣ်ဒီးဆံၣ်တဲနၤ ဒီးမိၢ်သၣ်သံသိန့ၣ် လိၣ်တဲလီၤဝဲဆိ, ယဲၢ်ဘျီအီၣ်ဘၣ်သ့ဘၣ်. ကဲ, ယကလဲၤပျးသုတၢ်န့ၣ်, ယကလဲၤပျးသုပှၤတဖှဲးယဲၢ် မၤတၢ်မနုၤလဲၣ်န့ၣ်, ကွၢ်နီၤ, ကွၢ်ကွၢ်. ဖိၣ်ဃဲ, ဖိၣ်ဃဲမၤလီၤ, ဖိၣ်ဃဲ, ဖိမုၣ်ဒိၣ်မၤလီၤ, ဝဲဘုခ့သၣ်, มันคืออะไร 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 နကွၢ်လီၤဒီး နတထံၣ်အီၤ, နီၢ်ထီၣ်နကပၢၤလၢနပူၤဒံး ကလဲၤဒဲးမနုၤတအိၣ်လဲၣ်, အဖိဟဲထီၣ်အိၣ်ဆိဝဲ, ပှၤတဖှဲးယၤမၤတၢ်, ပှၤတဖှဲးယၤချီဘုခ့သၣ် အဃီဘုခ့သၣ် အတၢ်ပနီၣ်ခဲ ကပၢၤငါဟါ, တၢ်ဂၢၢ်ယဲ တၢ်န့ၣ်ဘၣ်တီၤလီၤ, ဖုလၢမ့ၢ်အိၣ်ဃီဘုခ့သၣ် ချီဘုခ့သၣ် ဆိပယီၤလၢမ့ၢ်အိၣ် ချီယၤတခိၣ်ပျီ နကွၢ်ဒ်န့ၣ်, မ့ၢ်အဘ့ၣ်ကူဒုတကဘၣ်ဃဲဖးသ့ ဘီ, อันนี้คือบอส တၢ်တဒုနမၤဃိလံဧါ, လဲၤဟံးလၢဒဲး, ပကခိၣ်စနါဝဲစဲးဖိဒံး, อันนี้มันคือเปลือก စကဲခိၣ်လၢအိၣ်လၢလီၢ်ဆီခီၣ်ကပၤန့ၣ်, တၢ်ပှၤကျါန့ၣ် ပာ်ဒီးဖိမုၣ်ဒိၣ်တဂၤ အံၤ, ဖိမုၣ်ဒိၣ် ဖိမုၣ်ဒိၣ် မၤယီယီနီၤ ခိၣ်ထံကဖျိနီၤ ဟဲကီး စးဘၣ် ဖိဘၣ်ဒီးဘုခ့သၣ်တဲဘၣ်ဒီးဖိဒံး, န့ၣ်ပှၤကဃိဒီးမနုၤလဲၣ် ဃီယါန့ၣ်, လံလူၢ်ဟါ, လံလူၢ်, အဝဲမ့ၢ်ဖၠးသဲမးလီၤ ယတဲ အကဖီနီၣ်ဖီအီၣ်ဂ့ၤတၢ် မ့မ့ၢ်ဘၣ်ဒီး နီၣ်အီၣ်မ့ၤတဝဲယတဲ မ့ၢ်ပှၤတၢ်တၢ်ပထံၣ်, ဖီလီၤသ့ၣ်လၢ, ဖီန့ၣ်, တၢ်ဒုးန့ၣ်ဖံမး, ပဒိၣ်မးဒီး ဒုး 50 လီၤ, လိၣ်ကံတုၢ်န့ၣ်, ညါန့ၣ် တၢ်ခူသူၣ်လၢန့ၣ် အဝဲဒၣ်တၢ်ခူသူၣ်နီၣ်ဂံၢ်တမၤဒီး တၢ်ကခါဆိမ့ၣ်အူ, တၢ်ကခါန့ၣ်ဘၣ်ဆိမ့ၣ်အူ. အတၢ်ကျါလၢဆဲးအံၤလီၤ, နိၣ်ဃဲ, မ့ၢ်လံၣ်ဘီဘၣ်, တၢ်လီၤလၢလံၣ်ဘီ, နိၣ်ဃဲန့ၣ် တဒုးသၢထံလီၤ, လၢ်, လၢ်န့ၢ်ကိးယၤပှ့ၤလံမဲာ်ဒီး, အလဲၤဆဲးဝဲ, အဝဲန့ၣ်န့ၣ်, ယကတဲမနုၤလဲၣ်, အတကန့ၣ်မး နၢ်ဟူလၢပှၤအဝဲ, ပှၤတဲနဆၢသ့ၣ်ပှၤယသးခုကၢၤနီၤ, တၢ်တဆၢသ့ၣ်ပှၤသးခု ကိးညါလၢအအိၣ်မ့ၢ်တၢ်န့ၣ် တၢ်န့ၣ်ဘူၣ်ဂ့ၤကၣ်ဂ့ၤဘၣ် လဲၤတိၢ်လီၤသးနီၤ, အကဝဲတဂၤဒီးကၣ်ဂ့ၤလၢလဲၤအိၣ်ဝဲဒီးနၤဒီးဖဲ နဒီးမုၢ်ဃၢ်မးလီၤ. ကဒိတစဲးဝဲကၢ်နမ့ၢ်ဃီလီၤ. ဟးဘလၢ်, နကဘၣ်လီၤပဒါဘၣ်. အဃိန့ၣ် ယတဲဖျါဝဲသ့ကိးဂၤဒဲးဒ်သိးအိၣ်တၢ်န့ၣ် ပလၢ်စဲးဃီလၢ, ပလၢ်စဲးဃီလၢ, ပလၢ်မိၢ်နၢ်အီၣ်အါလၢပာ်လၢ, တလိၣ်ဟးအီၣ်သ့လၢပှၤဘၣ်, ဘၣ်ထံၣ်, တၢ်အီၣ်တၢ်အီၣ်, Oh my god. ဖိတဒုလီၤ. နလဲၤပှ့ၤအသီန့ၣ် ဆဲးလီၤကၠီလၢ, နဆဲးလီၤကၠီလၢ, ပှ့ၤအသီန့ၣ်, ဆဲးလီၤပှ့ၤဘ့ၣ်လဲၣ်, ဘ့ၣ် 10 ဘျဲၣ်, ဘျီလၢအလီၢ်လံၤန့ၣ် ယဲၢ်ဘ့ၣ်, ဒီးကွၢ်ဒီးကွၢ်ဘျးန့ၣ်, တၢ်တမ့ၢ်ကိးန့ၣ် လိၣ်မၤဃုာ်ဝဲ, တဲမ့ၢ်ကန့ၣ်, သိးဒီးကိၢ်အီၤဒီးကစၢ်ကျိးမး ဒီးကစၢ်ကျိး, ယသ့သ့န့ၣ် တဲဘၣ်ဘၣ် ကိးဂၤဒီးခိးဘုခ့သၣ်ဃိဒီးဘုခ့သၣ်ဖျီ, ဘၣ်ဃိခီဘၣ်ကွၢ်ဃီခီ ဘၣ်မၤနီၣ်က့ၤ, တၢ်အပျုၢ်ဝဲ, တမ့ၢ်ဘၣ်ပျုၢ်ဒီးလၢညါဘၣ်, လၢဘၣ်, အိၣ်ဒီးပျုၢ်နီၤဆှါဒီးနီၤ, လူၢ်ဘီနဖိခွါန့ၣ် အဃိနီၣ်လၢဘီဘီဖိနီၣ်တဖျၢၣ်အဃိဒီးဘ့ၣ်န့ၣ် တၢ်ဂၤခါန့ၣ် မ့ၢ်အိၣ်ဖဲန့ၣ်တဆူန့ၣ် အဖိသၣ်ရိဖှိၣ်ဝဲလီၤ. တထံၣ်ဂီၤတဲတဒုစါန့ၣ်တဲဂီၤ, တဒု 20 ဒီး, မ့ၢ် 20 န့ၣ်, မ့ၢ် 20 ကၢ်ပာ်အီၣ်သၣ်, တၢ်သကိးအိၣ်လံလၢၤဘၣ်, ဒ်ယပှ့ၤတၢ်အိၣ်လံလၢၤဘၣ်ဖံ, ကိးကွၢ်